ကဲဟါလၢအဂ့ၤ ဂီၤလၢအဂ့ၤ နံၤလၢအဂ့ၤ တၢ်လီၢ်ကိးပူၤဒဲးနီၤ မိၢ်ပၢ်သရၣ်သမါဒီပုၢ်ဝဲၢ်, ထံၣ်လိာ်သးအသီတဘျီ တနံၤညါအံၤ လါယူၤ 17 သီ 2025 နီၤ တၢ်ကစီၣ်ခံဘိတဘိလၢတဟါညါအံၤလၢယအိၣ်န့ၣ်လီၤ. တနံၤညါအံၤတဲခံဘိလီၤ. အဝဲ တၢ်ကစီၣ်ခံဘိတဘိအံၤန့ၣ် ယကဟဲတဲဝဲဒၣ်လၢတၢ်ဂ့ၢ်တၢ်ကျိၤလၢဘၣ်ဃးလၢ ယူရိၤမုၢ်ထီၣ်တၢ်ဒုးလၢ Russia ဒီး Ukraine ဒီး G7 တၢ်အိၣ်ဖှိၣ်တစဲးဖိလၢ ပတဲန့ၢ်လိာ်သး update သးညီနုၢ်အသိးမ့ၢ်နီၤ. အဝဲယတဟဲကၠီၤဝဲဒၣ်တၢ်ဂီၤမူဘၣ်, ဘၣ်မနုၤလၢတၢ်ဂီၤမူန့ၣ် မ့ၢ်အိၣ်ဝဲဒၣ်ဒီးတၢ်ဒုးတၢ်ယၤသ့ၣ် မ့ၣ်အူဖးဆါအီၣ်တၢ်နၤထီၣ်ဒ်န့ၣ် အဝဲ problem အိၣ်က့ၤ အဃိန့ၣ် ယကဟဲတဲမ့ၢ်နီၤ ကနၣ်ဒီးပမ့ၢ်မၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤဒီးဝံၤလီၤမ့ၢ်နီၤ. အဆိကတၢၢ်န့ၣ် ယကတဲဝဲဒၣ်လၢ G7 အတၢ်အိၣ်ဖှိၣ်တစဲးဖိနီၤ ဖဲမဟါကအုလါယူၤ 16 သီ Donald Trump အိၣ်ဖှိၣ်ဝဲဒၣ်လၢ G7 လၢကီၢ် Canada Alberta နီၤ အဝဲ Kananaskis နီၤ အအိၣ်ဒီးယၤတယံာ်ပသ့ဘၣ်. အဝဲတယံာ်ပသ့ဘၣ်နာ်က့ ဘၣ်လဲၤနၣ်ရံၣ်ဒီဆံညါ ဘၣ်တဲလၢအဘူးလီၤမ့ၢ်နီၤ တၢ်အဝဲယဲယအိၣ် province န့ၣ် BC, BC လီၤဒီး Alberta လီၤမ့ၢ်နီၤ ကတဲဝဲဒၣ် province ခံဘ့ၣ်တဘ့ၣ်လီၤ. သနာ်က့ဒီးအိၣ်ဖှိၣ်တဝံၤဘၣ်နီၤ တမံဘၣ်နီတနၤဘၣ် က့ၤဝဲဒၣ်တၢ်ဂ့ၢ်အီၤဒ်သိးပတဲန့ၣ် လၢအဝဲဂ့ၢ်ဂီၤအူတၢ်အိၣ်ဖှိၣ်အိၣ်ထီၣ်ဝဲဒၣ်လၢဘၣ်ဃးလၢအံၣ်စရ့လးဒီး Iran အတၢ်ဒုးအဂ့ၢ်ဒီးက့ၤဝဲဒၣ် ဘၣ်ဆၣ်န့ၣ် ဖဲလၢအဝဲအိၣ်ဖှိၣ်ဝဲဒၣ်ချုးတစဲးဖိန့ၣ်နီၤ ပတဲဝဲဒၣ်တၢ်မနုၤလဲၣ် အဝဲတဲတၢ်မနုၤလဲၣ် တဲလိာ်သးထံၣ်လိာ်သးဒီးသိၣ်မှံၤန့ၣ်နီၤ အိၣ်ဖှိၣ်တစဲးဖိအဆၢကတီၢ်န့ၣ်နီၤ တဲဝဲဒၣ်ဒ်အံၤနီၤ ဖဲလၢတၢ်အိၣ်ဖှိၣ်အပူၤန့ၣ် အဝဲ Donald Trump န့ၣ်နီၤ ဖဲတၢ်တဲသကိးအဖၢမုၢ်ဒီးသိၣ်မှံၤလၢ G7 န့ၣ် ပှၤတဲသကိးဝဲဒၣ်တၢ်ဂ့ၢ်ဘၣ်ဃးလၢတၢ်က put ဝဲဒၣ် sanction တၢ်ကမၤဃံးထီၣ်ဝဲဒၣ် Russia အမုၢ်ကျိၤဝဲၤကွာ်နီၤ ဒ်သိးလၢ ယူရိၤအိၣ်ကတဲာ်ကတီၤသးလၢ 18 ဝီတဝီန့ၣ် ဘၣ်ဃးဝဲဒၣ်လၢတၢ်မၤထီၣ်ဝဲဒၣ် no no တၢ်ကမၤဃံးထီၣ်ဝဲဒၣ် Russia အသိပှ့ၤမ့ၢ်နီၤ ခဲခဲအံၤန့ၣ်သိန့ၣ် တဒါကံၤန့ၣ် အိၣ်ဝဲဒၣ် 65 dollar ဘၣ်ဆၣ်သနာ်က့န့ၣ် ပှၤကမၤလီၤဝဲဒၣ် Russia အသိပှ့ၤန့ၣ်လၢ 45 dollar Donald Trump တအဲၣ်ဘၣ်နီၤ ဘၣ်မနုၤဃိတအဲၣ်ဘၣ်လဲၣ်န့ၣ်ဒီး ပတလိၣ်တဲလၢဂ့ၢ်အကျိၤလၢၤဘၣ် အဝဲ Dodd Frank အဝဲတအဲၣ်ဒိးဝဲဒၣ်လၢတၢ်တဘၣ်မၤဘၣ်ဒိဘၣ်ထံးဝဲဒၣ် Russia Putin နီတမံၤဘၣ် န့ၣ်တခါနီၤ ဒီးအဝဲတတူၢ်လိာ်ဃုာ်ဝဲဒၣ်ဘၣ်လၢအဝဲတၢ် put ဒၣ် sanction န့ၣ် တၢ်တထံၣ်ဃုာ်ဘၣ် သးတမၤဘၣ် အဃိန့ၣ်ဒီး ဒီးလၢအဂၤဂၤစ့ၢ်ကီးအတမၤဝဲဘၣ် ဒီးအဂၤတထံၣ် သိၣ်မှံၤတဲအီၤလၢ အဝဲဒၣ်နကမၤစ့ၢ်ကီးဝဲဒၣ်တၢ်မၤဃံးအဂၤတခါလၢ ဘၣ်ဃးဝဲဒၣ်လၢ bill လၢ Congress လၢကီၢ်အမဲရကၤ ဂုာ်ကျဲးစၢးဝဲဒၣ်ဒ်သိးလၢ အဝဲသ့ၣ်န့ၣ် ကတီၤထီၣ်ဝဲဒၣ် information bill တခါလၢ အက sanction ဝဲဒၣ် Russia အသိၣ်မှံၤ အခါတမ့ၢ်ဝဲဒၣ် sanction ဝဲဒၣ် Russia လိၤလိၤဘၣ် အဝဲတလဲၤဘၣ်ဒိဝဲဒၣ် Russia အစံးဘှါယ့လိၤလိၤဘၣ် ဘၣ်ဆၣ်သနာ်က့န့ၣ်ဒီး အဝဲကလဲၤဘၣ်ဒိဝဲဒၣ်လၢ Russia အသိၣ်မှံၤစံးတၢ်န့ၣ် ထံကီၢ်လၢအပှ့ၤစၢၤဝဲဒၣ် Russia အတၢ်ဒုးသ့ၣ်တဖၣ်ဒ်ဒီးအမၤသကိးဝဲဒၣ်စံးဘှါယ့မုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ခီပညီအလဲၤပှ့ၤစၢၤဝဲဒၣ် Russia ဒၣ် ပှၤလၢအမၤသကိးဒၣ် Russia ဒီး ပှၤသ့ၣ်တဖၣ်န့ၣ် မ့ၢ်ဟဲဆါတၢ်လၢကီၢ်အမဲရကၤ မ့ၢ်တၢ်ဖိတၢ်လံၤမ့ၢ်ဟဲဆှၢဝဲဒၣ်ကီၢ်အမဲရကၤန့ၣ် ပှၤကထၢအဝဲသ့ၣ် tax န့ၣ်ဒီး 200 မျးကယၤ 300 မျးကယၤ ကဲန့ၣ်မ့ၢ်နီၤ အဲၣ်ဒိးမၤဃံးဝဲဒၣ်ဒ်န့ၣ် တကပၤစ့ၢ်ကီး ဘၣ်ဆၣ်သနာ်က့ဒီး Donald Trump တအဲၣ်ဝဲဘၣ် Donald Trump တတူၢ်လိာ်ဝဲဘၣ် မၤဘၣ်နီၤ သးတပာ်ဘၣ်နီၤ သုမ့ၢ်ဘၣ်သးမၤမၤသးတမၤဘၣ်နီၤ အဝဲန့ၣ်လီၤဆီလၢပှၤကျါတဂၤလီၤ ဒီးနမၤဘၣ်နီၤ ကီၢ် G7 ဒီးဘၣ်ဃးလၢ Group of Seven ဒီးပှၤကိးဂၤဒဲးလၢကဘၣ်ထံၣ်ဃုာ်သးပလီၢ်ပလိာ်ဃုာ်မး ဘၣ်မနုၤအဃိလဲၣ် တဲဝဲဒၣ်ထဲဒၣ်လၢ သုထူဖျိးဝဲဒၣ် Russia လၢ 2014 လၢ G8 အကျါန့ၣ် တုၤခဲခဲအံၤန့ၣ် ပြဿနာအိၣ်ဒီး Russia န့ၣ်ဒုးတၢ်န့ၣ် ခီပညီန့ၣ် အဝဲဒၣ်မ့ၢ်တၢ်လၢ တကြၢးကဲထီၣ်သးဘၣ်နီၤ မ့ၢ်တၢ်လၢအတ mistake ဖးဒိၣ်ညါ ကမၣ်ဖးဒိၣ်ညါဒီးခဲခဲန့ၣ် သုက put ဝဲဒၣ် sanction လၢ မၤအါထီၣ်ဝဲဒၣ် sanction လၢ Russia န့ၣ် ယတပာ်ဘၣ်နီၤ သုမ့ၢ်ဘၣ်သးမၤမၤ ယတမၤဘၣ်န့ၣ်လီၤ တဲဝဲဒၣ်ကဲန့ၣ် အဃိဒီးဖဲလၢအမဲရကၤတမၤဘၣ်နာ်က့န့ၣ် အဝဲဒၣ် EU သ့ၣ်တဖၣ်မၤသ့အမၤသ့ ဒီးထံကီၢ်အဂၤ G7 မၤသ့အမၤသ့နီၤ အမဲရကၤမ့ၢ်တပာ်ဘၣ်ဆိ ဘၣ်ဆၣ်သနာ်က့တၢ်လၢအလီၤဆီတခါန့ၣ် အဝဲတအဲၣ်ဒိးပာ်ဃုာ်ဝဲဒၣ်လၢပှၤကျါဘၣ်န့ၣ်လီၤ. ဘၣ်မနုၤဃိလၢအိးဒီး Putin န့ၣ် ဒီး French ဆဲးအိၣ်ကိးလီၤသး phone မးမးလီၤ. ဖဲမဟါကအု 79 နံၣ်အ birthday နာ်က့န့ၣ် Putin စံးအီၤ happy birthday ဆၢဂ့ၤဆၢဝါလိာ်သးခံဂၤန့ၣ်ဂ့ၤမးန့ၣ်လီၤ. ဒီးဖဲဖဲန့ၣ် အဝဲဒၣ် sanction Russia တပာ်ဘၣ်, ဒီးက sanction ဝဲဒၣ် Russia အသိၣ်မှံၤလၢပှ့ၤစၢၤဒၣ်နာ်က့ တပာ်ဘၣ် အဝဲတမၤနီတခါဘၣ်နီၤ. အတမၤနီတခါဘၣ်ဖဲန့ၣ်ဒီး ပှၤသံကွၢ်လၢ why မ့ၢ်နီၤ ဘၣ်မနုၤအဃိလဲၣ်မ့ၢ်နီၤ. ဘၣ်တဲဝဲဒၣ်သးတၢ်မုၢ်လၢ်န့ၣ် အိၣ်ဒံးဝဲဒၣ်လၢ Russia န့ၣ်နီၤ သးတဲအီၤကန့ၢ်လီၤ. သးတၢ်မုၢ်လၢ်န့ၣ် အိၣ်ဒံးလၢဘၣ်ဃးလၢ Russia Ukraine အတၢ်ဒုးန့ၣ် ဘၣ်ဃးလၢတၢ်တဲသကိးဝဲဒၣ်လၢစီၤနီၢ်ခိၣ်န့ၣ် သးမုၢ်လၢ် သးတၢ်မုၢ်လၢ်အိၣ်ဒံး ဒီးအဝဲတၢ်ကတိၤအဂၤတဖျၢၣ်ဒ်န့ၣ် ခီပညီ အတၢ်ဝံသးစူၤတလၢာ်ဒံးဘၣ်. တဘျီဘျီဖိးလီၤတၢ် tweet လီၤတၢ်လၢ social media န့ၣ် တဲပျံၤတဲဖုး မၤပျံၤမၤဖုးတၢ် ဘၣ်ဆၣ်မ့ၢ်လၢ Putin တမၤဝဲတဘူၣ်အါဘၣ်. နလဲၤတမၤလဲၣ်မ့ၢ်က့ အဝဲ အကဲဝဲဒၣ်လၢ ဘၣ်ဃးလၢတၢ် sanction န့ၣ် အဝဲတပာ်ဘၣ်မ့ၢ်နီၤ. တၢ်ခဲလၢာ်ခဲဆ့အီၤဒ်န့ၣ် ဒ်သိးပတဲန့ၣ် အဝဲကမၤဝဲဒၣ်အဂ့ၤကတၢၢ်ဒီးမုၢ်လၢ်ဝဲဒၣ်လၢ ခီပညီအဝဲမ့ၢ်မၤဝဲဒၣ်ဒ်န့ၣ် အတၢ်မုၢ်လၢ်လၢ ကမၤဝဲဒၣ်တၢ်ဒုးလၢ Russia Ukraine လၢစီၤနီၢ်ခိၣ်န့ၣ် အတၢ်ကယံၤထီၣ်ဒီးမ့ၢ်နီၤ အယံၤထီၣ်န့ၣ်လီၤတံၢ်လံမ့ၢ်တၢ်တခါန့ၣ် အယံၤထီၣ်န့ၣ်လီၤတံၢ်လံ အဃိသတးဒီး အဝဲတအဲၣ်ဒိးမၤဒံးဘၣ် လၢအဂီၢ်န့ၣ်ဒီး သးအိၣ်ခိးဒံး သးကအိၣ်ခိးဒံးဒီး သးကဝံသးစူၤဒံး သးကတဲကွၢ်ဒံးတစဲးဖိဒံးမ့ၢ်နီၤ တဲန့ၣ်တန့ၢ်သ့ၣ်ညါဘၣ် ဒ်သိးယဲယကွၢ်ဒီး Putin စါမၠိဒုတညီဘၣ် လၢတၢ်စံၣ်စိၤတဲစိၤအပူၤအစိၤစိၤအဃၣ်ဃၣ်န့ၣ် တၢ်လၢ Russia န့ၣ် မတဂၤမးတနာ်အီၤဘၣ် ပှၤတနာ်အီၤနီတဂၤဘၣ် ဒီးခဲခဲအံၤ ပထံၣ်ဘၣ်ဝဲလၢပှၤလၢအနာ်အီၤန့ၣ် အိၣ်ဝဲဒၣ် ပှၤနာ်အီၤန့ၣ်အိၣ်ဝဲဒၣ် Donald Trump လီၤမ့ၢ်နီၤ အခါဒု ပတတဲဝဲဒၣ်လၢ Russia အသိၣ်အမှံၤဘၣ် ပတဲတ့ၢ်မးလၢ Russia အဒုၣ်ဒါ ဘၣ်မနုၤလဲၣ် တၢ်လၢ Russia အဒုၣ်ဒါ အမဲရကၤလီၤ အမဲရကၤ အဒုၣ်ဒါန့ၣ် Russia လီၤ တၢ်န့ၣ် ပှၤသ့ၣ်ညါဝဲဒၣ်လၢကိးဂၤဒဲးလၢဟီၣ်ခိၣ်ချၢဒီတဖျၢၣ်လၢ တၢ်စံၣ်စိၤပူၤဖဲလဲၣ်တစိၤဖဲလဲၣ်စိၤလီၤမ့ၢ်နီၤ ဒီးဒုၣ်ဒါဒီးပြၢလီၤအသးမ့ၢ်ဧါ အဃိန့ၣ်ဒီး ဒီးလၢအဝဲဒၣ်အဲၣ်ဒိးကဲဝဲဒၣ် peacemaker အဃိသတးန့ၣ်ဒီး တကပၤန့ၣ်ဒီး တအဲၣ်ဒိးဖုက try ဒီးစ့ၢ်ကီးန့ၣ် ပကကွၢ်စ့ၢ်ကီးမ့ၢ်နီၤ အတၢ် 24 နၣ်ရံၣ်န့ၣ် လဲၤလံပှဲၤလါလံလဲၣ် အဃိန့ၣ် သးက try ဒီးဝဲဒီး က try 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 န့ၢ်နီတဘျီဘၣ်လၢန့ၣ်သံလၢာ်လီၤ Russia ခး Ukraine ဆူရၣ်က့ၤ တမူတကိးသ့ၣ် ခးမူနီၢ်လီၤနီၤ တလီၤဆီဒီးအဝဲဒၣ် Iran ဒီး အဝဲဒၣ် Iran ဒီး အံၣ်စရ့လးခးလိာ်သးဘၣ် တမံၤလီၤလၢအဝဲတၢ်ကစီၣ်အီၤဒုဒီး ပတတဲန့ၢ်လိာ်သးဘၣ် နာ်က့န့ၣ် အခးလိာ်သးကိးမုၢ်နံၤလီၤ လၢတၢ်သ့ၣ်တဖၣ်ဖီခိၣ်ဒီး ပကကွၢ်စ့ၢ်ကီးသ့နီၤ ပှၤလၢ ခီပညီအဝဲ တကနၣ်ဃုာ်ဝဲဒၣ်သိၣ်မှံၤအါအါဘၣ် ဒီးအဝဲန့ၣ်တဲဝဲဒၣ်လၢဒ်လဲၣ်ဒ်လဲၣ်သးကပီၤဒီး Putin လီၤ ဒီးသးက friendship ဝဲဒၣ်ဒီး Putin န့ၣ်လီၤ အဃိန့ၣ် instead of choose ဝဲဒၣ်သိၣ်မှံၤန့ၣ် choose ဝဲဒၣ် Putin လီၤ ဒီး Putin နီၤ မတဂၤမးတနာ်အီၤ Putin ဘၣ်န့ၣ် Donald Trump တဂၤလီၤနာ်အီၤဝဲဒၣ် Putin န့ၣ်လီၤ ဒီးအ behind အိၣ်တၢ်လီၢ်ခံကလဲာ်ကလဲာ်ဟီဒုဒီး ကအိၣ်ဝဲဒၣ်တဘျုးမံၤတဘျုးမံၤညါမ့ၢ်နီၤ အန့ၣ်တခါ အဝဲန့ၣ်န့ၣ် ခီဖျိသးလၢကဲကီၢ်ခိၣ်ဒီးအိၣ်တၢ်စိတၢ်ကမီၤဒီးမၤဝဲဒၣ်ဒ်န့ၣ် ဒီးပှၤအဂၤမ့ၢ်တထံၣ်ဃုာ်ဘၣ်နာ်က့ဒီးအမၤဝဲဒၣ်ဒံး ဒီးပှၤစးဒးပၠးပှဲၤဝဲဒၣ်ကီၢ်အမဲရကၤဘ့ၣ်အပူၤနာ်က့န့ၣ် အဝဲတခဲဘၣ် ဒီးလဲၤအတၢ်မၤလီၤနာ်ဝဲဒၣ်ဒ်လီၤမ့ၢ်နီၤ ဒီး ပိာ်ထွဲထီၣ်ခံလၢ Ukraine န့ၣ် Ukraine အတၢ်ဒုးန့ၣ် တမူတကိးသ့ၣ် ဖဲမဟါတနံၤနီၤ ဖဲလၢလါကၠိၤ 17 သီလၢအဝဲသ့ၣ်အိၣ်တခီပၤန့ၣ်နီၤ ဒီနၤဒီဂီၤန့ၣ် ဖဲ 9 နၣ်ရံၣ်အတီၢ်ပူၤန့ၣ် Russia န့ၣ် ခးဝဲဒၣ် Ukraine လၢ drone န့ၣ် 440 ဘ့ၣ်နီၤ တစှၤန့ၢ်ဒံးဝဲဒၣ် 440 ဘ့ၣ်ဘၣ် လၢ 9 နၣ်ရံၣ်အတီၢ်ပူၤန့ၣ် ဒီးအဝဲ မ့မ့ၢ်လၢမျိာ်န့ၣ်နီၤ တစှၤန့ၢ်ဝဲဒၣ်33 ဖျၢၣ်ဘၣ် ဒီးမျိာ်န့ၣ် ပတမ့ၢ်မျိာ်ဖုဆံးဘၣ် တမူတကိးသ့ၣ် Russia အမျိာ်ဖျၢၣ်ဖျၢၣ်န့ၣ်သးဂီၤ အဃိသတးန့ၣ်ဒီး လၢတၢ်ခးဝဲဒၣ်မျိာ်မ့ၢ်ဂ့ၤ တၢ်ခးဝဲဒၣ် drone မ့ၢ်ဂ့ၤန့ၣ်နီၤ Ukraine တဲဝဲဒၣ်သးခးလီၤတဲာ်ဝဲဒၣ် drone န့ၣ် န့ၢ်ဝဲဒၣ်ထဲ 125 ဘ့ၣ်ဧိၤန့ၣ်လီၤ. ဒီးတၢ်400 ဘျဲၣ် 120 ဘျဲၣ် နခးလီၤတဲာ် နခးပိၢ်ဖးန့ၢ်ဒီး အဝဲတရၢဒီးလီၤဝဲကးကးန့ၣ်မ့ၢ်ဧါ. အဃိန့ၣ် နမ့ၢ်လဲၤထံၣ်ဝဲဒၣ်လၢအဝဲဒၣ်တၢ်ကစီၣ်နီၢ်ကီၢ်လၢကိးလီၤဝဲဒၣ်ကစီၣ်န့ၣ်နီၤ ဝ့ၢ်ခိၣ်ဧါ မ့ၢ်ဒူသဝီကမျၢၢ်ဟံၣ်ဖိဃီဖိသ့ၣ်တဖၣ်န့ၣ် ဟံၣ်န့ၣ်အူထီၣ်ကဲထီၣ်ညါ ပှၤမၤပံာ်မ့ၣ်အူဖိသ့ၣ်တဖၣ်န့ၣ် ဘၣ်လဲၤမၤပံာ်နးရၣ်နီၤ ဒီးသံအါထီၣ်ဒီးဝဲဒၣ်15 ဂၤန့ၣ်လီၤ. ဖဲမဟါတနံၤလီၤနီၤ မ့ၢ်လဲၤခးတၢ်ဆူၣ်ဝဲန့ၣ် drone 440 ဘ့ၣ်န့ၣ် တမ့ၢ် drone တမ့ၢ်လၢ drone FPV drone ဟးဒိတၢ်ဂီၤမူကျါတမ့ၢ်ဘၣ် drone Shahed နီၤ တၢ်လၢ drone Shahed န့ၣ် အကဲတၢ်တခါအံၤမ့ၢ်နီၤ ဖဲယဒုးနဲၣ်ဝဲဒၣ်တၢ်ဂီၤအံၤန့ၣ် အကဲဝဲဒၣ် Iran အ drone နီၤ ဒီး Iran နာ်က့န့ၣ် ခဲခဲအဝဲလဲၤခးတၢ်ဒီး အံၣ်စရ့လးနာ်က့န့ၣ် အသူဝဲဒၣ် drone တခါအံၤလီၤ. ဘၣ်ဆၣ်နာ်က့အ drone တခါန့ၣ်ဒ်န့ၣ် အကဲအ model လၢအဂၤတခါ drone လၢခဲခဲအံၤ အဝဲ Iran ဟ့ၣ်လီၤဝဲဒၣ် Russia, Russia ခးတၢ်တခီမ့ၢ်လၢတခီမ့ၢ်လၢ အပူၤကွံာ်တနံၣ်ခံနံၣ်န့ၣ် Putin လဲၤအိၣ်သကိးဝဲဒၣ် Supreme Leader လၢ Iran န့ၣ် လၢအနီၢ်ကစၢ်လီၤ လဲၤဃ့တၢ်စုတၢ်ဝဲၤမ့ၢ်ဧါ ဒီးတၢ်ဟ့ၣ်လီၤဝဲဒၣ် drone, drone တခါအံၤမ့ၢ်နီၤ ဒီဒူၣ်နီၤ drone တခါပှၤမ့ၢ်ခးန့ၣ် ပှၤဘၣ်ခးအပိၢ်စၢ်ကဲအံၤမ့ၢ် တမ့ၢ်ဒ်သိးလၢပှၤပျဲထီၣ်လၢယူၤထီၣ်အဘျီတမ့ၢ်ဘၣ်နီၤ ပှၤဘၣ်ခးထီၣ်ဝဲဒၣ်လၢအလီၢ်ဘၣ်ကျဲဘၣ်ဒ်သိးအပိၢ်စၢ်ကဲန့ၣ်အံၤ ပကိးဝဲဒၣ်လၢ drone Shahed 136 မ့ၢ်နီၤ အအိၣ်ဝဲဒၣ်တဂ့ၢ်ဃီဒီး ပှၤမ့ၢ်ခးထီၣ်တဘျီဘျီန့ၣ် အဝဲလဲၤဒၣ်တဖှဲး တဖှဲးပိာ်လီၤခံကဲမ့ၢ်နီၤ အဝဲအံၤန့ၣ် အဃိန့ၣ် drone Shahed န့ၣ် အကဲ drone လၢအကွံာ်သံလီၤအသးမ့ၢ်နီၤ အဝဲလီၤတဲာ်ဘျီဒ်န့ၣ် တဟဲက့ၤလၢၤဘၣ် အဝဲလဲၤလီၤဒ်န့ၣ် အိၣ်တီၢ်လီၤတဟဲက့ၤလၢၤဘၣ် လီၤတဲာ်ဒီးအကိာ်ပူၤန့ၣ် အိၣ်ဝဲဒၣ်ဒီးမ့ၣ်ပိၢ်မ့ၢ်နီၤ ဒီးပမ့ၢ်ကွၢ်ဟီဒ်န့ၣ်နီၤ တဲဝဲဒၣ် အလဲၣ် အလဲၣ်န့ၣ် အိၣ်ဝဲဒၣ် သၢဖီယဲၢ် m ဘျီဒ်မ့မ့ၢ်လၢမတၤလီၤ wingspan နီၤ အဒံးဆ့ အဒံးဆ့န့ၣ် အိၣ်ဝဲဒၣ်ခံဖီယဲၢ် ခံဖီယဲၢ်မ့ၢ်ကဲန့ၣ်နီၤ m ဒီးမ့မ့ၢ်လၢအဝဲတ့ထီၣ်ဝဲဒၣ်န့ၣ်လၢ2021နီၤ စးထီၣ်သူဝဲဒၣ်လၢ2021 ဒီးတဃၢပသးယံဘၣ်နီၤ 360 ကံလိၤ 360 အတီၢ်ဝဲဒၣ်မ့ၣ်ပိၢ်န့ၢ်တုၤလၢ360 kilogram မ့ၢ်နီၤ ဒီးအ range ဒီးအယူၤတၢ်န့ၢ်တုၤဝဲဒၣ်လၢ 2500 တဘိဘၣ်တမူတကိးသ့ၣ် drone လီၤန့ၣ် drone အပတီၢ်လီၤမ့ၢ်ယူၤတၢ်တုၤလၢ2500 ဒီး အဝဲန့ၣ် drone ဝဲန့ၣ်ဖးဂ့ၤညါမ့ၢ်နီၤ ဒီး 1 ကံလိန့ၣ် လဲၤဒၣ် 185 kilometer အ weight န့ၣ် 200 kilogram မ့ၢ်နီၤ. ဒီးဖဲပကတဲလိာ်သးတစဲးလၢဘၣ်ဃးဝဲဒၣ်လၢ drone တခါအံၤအဂ့ၢ်နီၤ drone တခါအံၤန့ၣ် ခဲခဲအံၤန့ၣ် အဝဲခးတၢ်ဆူၣ်မးဒီးခးတၢ်အူအီၣ်အါမး နကထံၣ်ဝဲဒၣ်လၢ ခဲခဲအံၤ Russia မ့ၢ်ခးတၢ်လၢ Ukraine တဘျီလၢ်မ့ၢ်လီၤတဲာ်ဝဲဒၣ်လၢကမျၢၢ်ဖိ ဟံၣ်ဖိဃီဖိ ဟံၣ်ဃီလိၤန့ၣ်နီၤ တၢ်အူထီၣ်ကါတၢ်. ဘၣ်မနုၤလဲၣ် ခဲခဲအံၤန့ၣ် Russia န့ၣ် အဝဲ convert ဝဲဒၣ် drone လၢ Iran ဟ့ၣ်လီၤတခါန့ၣ် လၢအပူၤကွံာ်န့ၣ် အဝဲ ခဲခဲ လၢအပူၤကွံာ်န့ၣ် အဝဲ Iran ဟ့ၣ်အီၤကဲကဲန့ၣ် အဝဲခးကဲန့ၣ်လီၤ. ဒီးတထံၣ်ဘၣ်ဝဲဒၣ်လၢအတၢ်ကျဲၤသူၣ်ကျဲၤသးဘၣ်အါဘၣ်. ဒီးအဝဲခးခးခးဝဲဒၣ် Iran drone နံၣ်ပှဲၤပှဲၤအံၤ တနံၣ်ခံနံၣ်လၢတၢ်ဒုးနီၤ လၢအဝဲအဒုးဒၣ်တၢတၢတနံၣ် တနံၣ်ဖဲ 2021 နီၤ 2021 2022 မး အဝဲသ့ၣ်စးထီၣ်သူဝဲဒၣ် Russia, sorry, Iran အ drone 22 23 24 22 23 24 မ့ၢ်ဝဲ 22 23 24 အဝဲဒ်န့ၣ် အသ့ၣ်ညါဝဲအသူဘၣ်ဝဲဒၣ် Iran အ drone သ့ၣ်တဖၣ်န့ၣ် အါထီၣ်ထီၣ်လၢ 100 ဘၣ် ဒီးအဝဲ convert ဝဲဒၣ်တၢ်မနုၤလဲၣ်နီၤ လၢ Iran အ drone Shahed တခါအံၤအကိာ်ပူၤန့ၣ် အအိၣ်ဝဲဒၣ်ဒီး ဘၣ်မနုၤလဲၣ် ထံကီၢ်တဘ့ၣ်ဘ့ၣ် အဝဲတ့တၢ်စုတၢ်ကဝဲၤန့ၣ် အဝဲ ပတဲတၢ်ကူၣ်ဘၣ်ကူၣ်သ့တဒ်သိးဘၣ် အတၢ်အကံၢ်အစီတဒ်သိးဘၣ်. Russia ဒီးအဝဲသ့ၣ်ညါဝဲဒၣ်မ့ၢ်နီၤ အိၣ်ဝဲဒၣ်ဒီး technology လၢအဂ့ၤ တၢ်ကူၣ်ဘၣ်ကူၣ်သ့ engineer သ့ၣ်တဖၣ်န့ၣ်လၢအဂ့ၤ သနာ်က့ဒီးအဝဲတ့ဝဲဒၣ် drone Shahed ကဲကဲအံၤလၢ Iran တ့ဝဲန့ၣ်တဘၣ်ဘၣ်. သနာ်က့န့ၣ် ခဲခဲန့ၣ် အဝဲဟံးဝဲဒၣ် drone Shahed လၢ Iran တၢ်တခါအံၤ သနာ်က့အဝဲ ဖုနုာ်အါထီၣ်ဝဲဒၣ် ပမ့ၢ်တဲန့ၣ် အဝဲ add အါထီၣ်ဝဲဒၣ်မ့ၣ်ပိၢ်အသဟီၣ်နီၤ အဝဲ add အါထီၣ်မ့ၣ်ပိၢ် အကိးဝဲမံၤဒီဒိၣ်ထၢ ယကိးပိာ်ခံတဘၣ်ဘၣ်န့ၣ် ပကတဲအီၤလၢပနၢ်ပၢၢ်သ့လီၤနီၤ. စံးတၢ်န့ၣ် drone တခါအပူၤန့ၣ် အိၣ်ဝဲဒၣ်ဒီးမ့ၣ်ပိၢ်မ့ၢ်ဧါ မ့ၢ်လီၤတဲာ်န့ၣ် ပိၢ်ထီၣ်မ့ၢ်ဧါ အူထီၣ် ဒီးအဝဲန့ၣ်န့ၣ် နာ်က့တဒိၣ်ထဲန့ၣ်ညါဘၣ် တုၤလၢ Russia add အါထီၣ်ဝဲဒၣ်မ့ၢ်ဘျါအ့ၣ်ဟီ မ့ၢ်မနုၤမတၤ အတၢ်လၢအိၣ်ဒီးလၢအဂ့ၤန့ၣ် ခီပညီ မ့ၣ်ပိၢ်လၢညါမ့ၢ်အိၣ်ဝဲဒၣ်လၢ Shahed တဖျၢၣ်အပူၤန့ၣ် ခဲခဲန့ၣ် အိၣ်ဝဲဒၣ်ခံဖျၢၣ် အဝဲခံဖျၢၣ်န့ၣ်န့ၣ် အကဲဝဲဒၣ်အိၣ်ဝဲဒၣ်ဒီးဘျါအ့ၣ်လၢအဃ့ လၢအမၤ ခီပညီ မ့ၢ်လီၤတဲာ်န့ၣ် ပိၢ်ထီၣ်လံန့ၣ် တမ့ၢ်ပိၢ်ထီၣ်ယိဘၣ် ကဒုးအိၣ်ထီၣ်ဝဲဒၣ်တၢ်အူထီၣ်ကဲၤထီၣ်န့ၣ် ပြါသးဒီဒိၣ်ဒီထၢယဲန့ၣ်မ့ၢ်နီၤ အဝဲလဲၤဖုနုာ်အါထီၣ်ဝဲဒၣ်လၢ drone တခါအံၤအပူၤ တဲဝဲဒၣ်ကဲန့ၣ်မ့ၢ်နီၤ က့ၤ convert ဝဲဒၣ်ဒီးခးဝဲဒၣ်ဒီးကွၢ်ထွဲခံန့ၣ် အတၢ်ကျဲၤသူၣ်ကျဲၤသးဘၣ်ဒီးတၢ်မုာ်ဘၣ်ဒိၣ်မးဒီးခးလဲၤလူလီၤ. တဘျီဘျီလဲၤဘ့ၣ် 400 500 တမူတကိးသ့ၣ် ပှၤမ့ၢ်ခးလီၤတဲာ်ဒၣ် 100 200 န့ၣ် အဝဲတရၢမ့ၢ်လီၤတဲာ်န့ၣ် နဆိကမိၣ်ထံၣ်သမူတမူတကိး ထံၣ်သမူက့ၤ Ukraine အကီၢ်န့ၣ် ကမၤသးဒ်လဲၣ် ကၠီၣ်မဲာ်ကၠီၣ်နါတန့ၢ်ဘၣ်နီၤ တၢ်လီၢ်လၢ drone လီၤတဲာ်အလီၢ်ဒီး တၢ်လီၢ်လၢမျိာ်လီၤတဲာ်အလီၢ်န့ၣ် ဖးနးညါ ဖးနးညါ လၢအဝဲမၤဝဲဒၣ်ဒ်အဃိန့ၣ် အဝဲက့ၤကစၢ်ကစၢ်က့ၤတ့ထီၣ်ဝဲဒၣ်ဒီးအါန့ၢ်အန့ၣ်န့ၣ်နီၤ အဝဲသ့ၣ်မၤဝဲဒၣ် contract ဘၣ်မနုၤတၢ်လၢသိၣ်မှံၤန့ၣ် နမ့ၢ်နၢ်ဟူန့ၣ် အဝဲသ့ၣ်မၤ contract လီၤ. တဂၤတဂၤန့ၣ် ဟ့ၣ်နီၤဟ့ၣ်ခီလိာ်သးတၢ်ကူၣ်ဘၣ်ကူၣ်သ့နီၤ ဒီးခဲခဲအံၤ လၢပတဲလိာ်သး အဝဲဒၣ် ခဲခဲ Iran ဒုးလိာ်သးဒီးအံၣ်စရ့လးမ့ၢ်ဧါ အတၢ်ဆံးန့ၣ်တဂ့ၤဘၣ်. ဘၣ်ဆၣ်သနာ်က့န့ၣ် Iran န့ၣ် ဖဲအပူၤကွံာ်တယံာ်ဘၣ်န့ၣ် အမၤဝဲဒၣ်တၢ်အၢၣ်လီၤဒီး Russia အမၤဒၣ်တၢ်အၢၣ်လီၤ Russia လၢ Russia ကလဲၤတ့နီၣ် nuclear power plant မ့ၢ်နီၤ မ့ၢ်ဃုဖျၢၣ်အံၤတဲမဟါကအုသးပ့ၤနီၣ်တစဲး nuclear power plant လၢ Iran နီၤ ဒီးအဝဲခဲခဲအံၤဒ်န့ၣ် အဝဲ Russia န့ၣ် မၢဝဲဒၣ် Iran လၢအတ့ဝဲဒၣ် drone Shahed တရၢအံၤန့ၣ် ဟဲဆီလီၤက့ၤဝဲဒၣ် company လၢ Russia အကီၢ်ပူၤ ဒီးအဝဲသ့ၣ်ကတ့သကိးဝဲခံဂၤလၢာ် ဒီးကမၤဂ့ၤထီၣ်ဝဲဒၣ် quality ခဲခဲအံၤန့ၣ် Russia မၤတၢ်ဒုးဒီး Ukraine ဒီးအဝဲဒၣ်တ့အကစၢ် drone ဒီးတ့စ့ၢ်ကီးဝဲဒၣ် convert ဝဲဒၣ် Iran အ drone တခါအံၤန့ၣ်န့ၣ် တနံၤ no no တလါတလါန့ၣ် တ့ဝဲဒၣ်န့ၢ်ဝဲဒၣ်အဘ့ၣ်တစဲးန့ၣ် 2000 ဘၣ် တလါနီၤ ဒီးတိာ်ဝဲဒၣ်လၢ ဆူမဲာ်ညါတစဲးန့ၣ် ကတ့ဝဲဒၣ် တလါန့ၣ်န့ၢ် 5000 အဝဲတလါန့ၣ် ကတ့ဝဲဒၣ်ကန့ၢ်ဝဲဒၣ်လၢ 5000 တိာ်ဃာ်ဝဲဒၣ် အန့ၣ်ပတတဲဒ်လၢ drone လၢဂုၤအဂၤဘၣ် ပတဲဝဲဒၣ်ထဲ drone Shahed လၢခဲခဲအဝဲမၤဝဲဒၣ် contract ဒီး Iran မ့ၢ်နီၤ အစှၤကတၢၢ်န့ၣ် တလါ 5000 5000 န့ၣ် အဝဲသ့ၣ်ကတ့ဝဲဒၣ်လၢန့ၣ် တနီၤန့ၣ် stock ဃာ် တနီၤန့ၣ်ကလဲၤဆှၢဝဲဒၣ်လၢတၢ်ဒုးပျီ တနီၤ stock ဃာ် လဲၤဆှၢတၢ်ဒုးပျီ မ့ၢ်လဲၤတၢ်ဒုးအီၤတဝံၤဒံးဘၣ် အဝဲဒုးတၢ်ခဲခဲကၢ်မး ဒီးခဲခဲပတဲဘၣ်ဃးလၢ အဝဲဒၣ် Russia ခး Ukraine ဒီးဟံးန့ၢ်တၢ်လီၢ်အါထီၣ် ဒီးဟံးဝဲတၢ်လီၢ်လၢအရ့ဒိၣ်ထီၣ်န့ၢ်အါထီၣ် ခဲခဲအံၤန့ၣ် သမူသကိး Ukraine န့ၣ် အတၢ်ဖးနးယါနီၤ အိၣ်ဒၣ်လၢဒီသဒၢတခါလီၤ Ukraine နာ်က့န့ၣ် တ့ထီၣ်ကစၢ်မျိာ် တ့ထီၣ်ကစၢ် drone ဒီးခးစ့ၢ်ကီးဝဲဒၣ် Russia ဘၣ်ဆၣ်သနာ်က့ဒီး Russia ဒ်န့ၣ် ခးပိၢ်ဖးတၢ်န့ၢ်က့ၤ ဒီးအဝဲဒၣ် Russia နာ်က့န့ၣ် တၢ်ဟးဂူာ်ဟးဂီၤအိၣ်လၢ Ukraine သူဝဲဒၣ်အနီၢ်ကစၢ် drone တ့ထီၣ်ဝဲဒၣ်မ့ၢ်နီၤ 70 မျးကယၤ no 40 ခဲခဲအံၤန့ၣ် 40 မျးကယၤန့ၣ် Ukraine န့ၣ် သူဝဲဒၣ်ပှၤထံဂုၤကီၢ်ဂၤအတၢ်စုတၢ်ကဝဲၤ လၢအဃၢၤသ့ၣ်တဖၣ်လၢမ့ၢ်အမဲရကၤတၢ် Europe တၢ် လၢပှၤဟ့ၣ်အီၤသ့ၣ်တဖၣ်န့ၣ်မ့ၢ်နီၤ ဒီးခီဖျိသးလၢဒ်သိးပတဲ အဝဲဒုးဒၣ်န့ၢ်ယံာ်ထီၣ်အလါယံာ်ထီၣ်လီၤဒီး အကစၢ်နာ်က့တ့ drone ကွ့ၢ်ကွ့ၢ် တ့မျိာ်ကွ့ၢ်ကွ့ၢ်ဒီး သူဝဲဒၣ်ကစၢ်တၢ်ကွ့ၢ်ကွ့ၢ်အဃိန့ၣ်နီၤ နာ်က့န့ၣ် 40 မျးကယၤလၢအသူဘၣ်ဝဲဒၣ် တၢ်စုတၢ်ကဝဲၤလၢမ့ၢ်ဝဲဒၣ်အမဲရကၤတၢ်မ့ၢ်ဂ့ၤ Europe တၢ်မ့ၢ်ဂ့ၤန့ၣ် မ့ၢ်တၢ်စုတၢ်ကဝဲၤလၢအဂ့ၤန့ၢ်ဒံးအကစၢ်တၢ်ဒံး ဘၣ်မနုၤလၢအကစၢ်ဒၣ် ပတဲမ့ၢ်တဲ ပတဲမ့မ့ၢ်လၢကသူဝဲတဲကဘျးကယၤဟ့မ့ၢ်လီၤတဲ ဒ်ကဲန့ၣ်ခးယဲန့ၣ် မနုၤဒီးလီၤ တၢ်တမ့ၢ်လၢအိၣ်ဒီးပ ပှၤမၤဝဲဒၣ် approve တၢ်လီၤတံၢ်လီၤဆဲး တဲမ့ၢ်သ့ ခးမ့ၢ်သ့ ယူၤမ့ၢ်သ့ဒီး အဝဲပျၢ်လီၤဝဲတတံၢ်လီၤမ့ၢ်ဒၣ် လၢတၢ်ဒုးတၢ်ယၤလၢဒီသဒၢလိာ်သးအဂီၢ်န့ၣ်မ့ၢ်နီၤ. ဒီးခဲခဲအံၤန့ၣ် တၢ်မနုၤမၤအသးလဲၣ်နီၤ. ဒီး Ukraine အကီၢ်ခိၣ် Zelenskyy န့ၣ်နီၤ ဖဲမဟါကအုတနံၤ လါယူၤ16သီန့ၣ် အဝဲဒွးဝဲဒၣ်လၢသးကဟဲစ့ၢ်ကီးဝဲဒၣ်လၢ Canada ကဟဲဟံးဝဲဒၣ်တၢ်ခွဲးတၢ်ယာ်လၢကတိၤလၢကီၢ်လိာ်သးဒီး Donald Trump ဘၣ်မနုၤလဲၣ် Donald Trump ကဟဲဝဲဒၣ်လၢ G7 တၢ်အိၣ်ဖှိၣ်မ့ၢ်ဧါ သနာ်က့ အဝဲကတိၤတၢ်တၢ်ချၢလီၤမ့ၢ် တမ့ၢ်ကတိၤတၢ်လၢ G7 တၢ်အိၣ်ဖှိၣ်ပူၤတမ့ၢ်ဘၣ် အဆိကမိၣ်ဝဲကဲန့ၣ်လၢကဟဲ ဘၣ်ဆၣ်သနာ်က့ တၢ်သီၣ်တၢ Donald Trump တဲဘၣ်က့ၤလီၤ Donald Trump တအိၣ်လၢ Canada လၢၤဘၣ်အဃိန့ၣ် အဝဲနာ်က့တဟဲလၢၤဘၣ် အတၢ်ဟဲတကဲလၢၤဘၣ် ကဲထီၣ်လၢၤဘၣ်. ဒီးအဝဲဟဲန့ၣ် တိာ်ဝဲဒၣ်လၢကဟဲကတိၤသကိးဝဲဒၣ်ဘၣ်ဃးလၢ တၢ်စုတၢ်ကဝဲၤလၢအမဲရကၤမၤတ့ၢ် မၤစၢၤတ့ၢ်အီၤမ့ၢ်ဂ့ၤ ကမၤစၢၤအီၤဒံးအီၤ တမၤစၢၤဒံးအီၤဘၣ်န့ၣ် အဝဲကဟဲတဲဝဲဒၣ်တၢ်ဂ့ၢ်တခါန့ၣ် ဘၣ်ဆၣ်သနာ်က့ဒီးအတၢ်တကဲထီၣ်လၢၤဘၣ်. ဒီးဖဲဖဲအံၤန့ၣ် အဝဲ အမဲရကၤန့ၣ် Pete Hegseth နီၤ အဝဲဒၣ် defense အခိၣ် Pete Hegseth ဂၤန့ၣ် တဲဝဲဒၣ်ဝံၤလံ အဝဲသ့ၣ်ခၢၣ်ထီၣ်ဝဲဒၣ်တၢ်မၤစၢၤလၢ Ukraine လၢကၠီလီၤ. မ့မ့ၢ်တဲလၢခၢၣ်ထီၣ်ခဲလၢာ်ခဲဆ့န့ၣ် Ukraine ခးတၢ်မုၢ်မဆါတနံၤညါန့ၣ် တၢ်စုတၢ်ဝဲၤလၢအဝဲန့ၢ်ဘၣ်ဝဲဒၣ် defense မ့ၢ်ဂ့ၤ မနုၤဂ့ၤမတၤဂ့ၤခဲလၢာ်ခဲဆ့န့ၣ် လၢ Joe Biden sign ဃာ်ဝဲဒၣ်အမံၤ လၢကဘၣ်လဲၤလီၤတုၤဃီၤဝဲဒၣ်ဆူ Ukraine အိၣ်န့ၣ် Ukraine သူဝဲတၢ်တရၢန့ၣ်လီၤ. မ့မ့ၢ်လၢပဒိၣ်ထီၣ်အသီတဖုန့ၣ် အတဟဲနီတဝီလၢၤဘၣ်. အတဟဲနီတဝီလၢၤဘၣ်. ဘၣ်မနုၤဃိလဲၣ် Donald Trump နာ်က့န့ၣ် အဝဲအၢၣ်လီၤတၢ်ဒီးအထံဖိကီၢ်ဖိအကမျၢၢ်လၢအဝဲယွ့မဲဆၢကတီၢ် မၤလီၤ campaign ဆၢကတီၢ်န့ၣ်နီၤ ယတမၤစၢၤဝဲဒၣ် အဝဲတဲဝံၤလံမ့ၢ်နီၤ ယတမၤစၢၤဝဲတၢ်ဒုးတၢ်ယၤဘၣ်. ဒီးယကကဲဝဲဒၣ် peacemaker 24 hour မ့ၢ်ဧါ. ဒီးတၢ်န့ၣ် 24 hour တကဲထီၣ်က့ဘၣ် အဃိသတးန့ၣ်ဒီး အဝဲအၢၣ်လီၤတ့ၢ်ဝဲန့ၣ် အဝဲတမၤဝဲဘၣ်. တၢ်တခါန့ၣ်ဒီး ပတဲမး policy န့ၣ် အိၣ်ပာ်စၢၤဝဲဒၣ်လၢအဆိကမိၣ်ပာ်စၢၤဝဲဒၣ်လၢ အတကဲကီၢ်ခိၣ်ဘၣ်လံဒီးအကဲဝဲဒၣ်အမၤထွဲဝဲဒၣ် ဒီးမ့ၢ်က့ၤကွၢ်တကပၤဒီးအတၢ်ဘၣ်လီၤ. ဘၣ်ဆၣ်န့ၣ်မ့ၢ်က့ၤကွၢ်လၢအ fair န့ၣ် တ fair ဘၣ်နီၤ တ fair ဘၣ်. ဘၣ်မနုၤဃိလဲၣ် Ukraine ဒီးအကဲ democracy ထံကီၢ်ဒီးနီၤ အဝဲဆၢထၢၣ်ဝဲဒၣ်လၢ ဒုးတၢ်လၢ democracy အဂီၢ်လီၤ. ခဲအံၤ အဝဲကဲဝဲဒၣ် democracy အိၣ်ဖျဲၣ်ထီၣ်သီလီၤ မ့ၢ်တဲန့ၣ်မ့ၢ်နီၤ စးထီၣ်ဖဲ Soviet လီၤပှီၤဝံၤအလီၢ်ခံ Soviet လီၤပှီၤဝံၤအီၤဒီးလၢဟီၣ်ခိၣ်တၢ်ဒုး တမ့ၢ်လၢဟီၣ်ခိၣ်တၢ်ဒုးခံဘျီဝံၤလီၢ်ခံဘၣ်နီၤ ဖးယံာ်ဆံမး Soviet လီၤပှီၤဖဲ 1994 ဖဲဖဲန့ၣ်နီၤ အဝဲဖဲဖဲန့ၣ်မး အဝဲခွဲးထုးထီၣ်သးဒီးလဲၤဝဲဒၣ်လၢ democracy အဃိန့ၣ် အဝဲကဲဝဲဒၣ် democracy လၢအိၣ်ဖျဲၣ်ထီၣ်သီလီၤ. ဖဲဖဲန့ၣ် ဆၢကတီၢ်ပှၤသးခုဒၣ် အဃိလၢ democracy န့ၣ် အဲၣ်ဒိးမၤဒိၣ်ထီၣ်ထီထီၣ်အသးမ့ၢ်ဧါ. အဃိသတးန့ၣ် democracy အကီၢ်ဒ်သိးအမဲရကၤအမိၢ်ပှၢ်န့ၣ်န့ၣ် democracy အပၢ်န့ၣ်နီၤ သူဝဲဒၣ် hard power soft power ကွဲန့ၢ်ဝဲဒၣ်ပှၤထံပှၤကီၢ်လၢသုတကဲ communist က့ၤလၢ Asia တခီပၤန့ၣ် ပကွၢ်လၢ Asia မုၢ်ထီၣ်တခီပၤန့ၣ် ထံကီၢ်တနီၤပှၤတရူးခံကဲ communist ထံကီၢ်တနီၤဒုး အဒ်သိးလၢ ဒ်သိးယိၤကီၢ်တဘ့ၣ်န့ၣ်န့ၣ် အကဲကီၢ် democracy မ့ၢ်ပိာ်ကီၢ်အမဲရကၤခံ ဒ် Vietnam မ့ၢ် communist နီၤ Cambodia မ့ၢ် အဃိ Cambodia ဒုးတမ့ၢ် communist ဘၣ်နာ်က့ ပကတဲလဲၣ် အဝဲသ့ၣ်အီၤဒုးတမ့ၢ်ကီၢ် democracy အပြည့်အဝဘၣ် ဘၣ်ဆၣ်သနာ်က့ အဝဲသ့ၣ်ဘၣ်သူၣ်ဘၣ်သးဝဲဒၣ်လၢ communist style ဒိၣ်အါစဲးဖိမ့ၢ်နီၤ ဒီးတလိၣ်တဲလၢပှၤဂၤစဲး communist ဘၣ် Donald Trump မ့ၢ်စဲး communist ဒီး အဝဲန့ၣ်အဲၣ်ဒိးဝဲဒၣ်လၢ သးတဲန့ၣ် ပှၤဘၣ်ကနၣ် ပှၤသုသီၣ်တဂ့ၤ သုသဲတဂ့ၤ တၢ်တခါန့ၣ် အဝဲမၤသးလၢ ထံကီၢ်လၢအကဲ dictator ဒီးအဝဲ communist လီၤမ့ၢ်နီၤ ဒီးဖဲဖဲန့ၣ် အဝဲ Donald Trump န့ၣ် အမဲရကၤန့ၣ် ခဲကဲခၢၣ်ထီၣ်ဝဲဒၣ် လၢကၠီလံတမၤစၢၤလၢၤဘၣ် ဒီးအဝဲအၢၣ်လီၤဝဲလၢတမၤဘၣ်တမၤဘၣ် ဒီးတၢ်လၢယက့ၤဆိကမိၣ်ဂ့ၤဝဲဒၣ် ယက့ၤ review ဝဲဒၣ်လၢပတဲလိာ်သးသုသ့ၣ်နီၣ်ဒီးအပူၤကွံာ်တလါဟီၣ်ခံလါဟီၣ်လၢအဝဲ အမၤဝဲဒၣ်တၢ်ခူၣ်လၢခူၣ်လံတၢ်အၢၣ်လီၤတခါန့ၣ်မ့ၢ်နီၤ ဖဲန့ၣ်အဆၢကတီၢ်န့ၣ် အဝဲ ပတဲလဲၣ် အဟ့ၣ်တၢ်မုၢ်လၢ်လၢ Ukraine, Ukraine နာ်က့န့ၣ် ကနၣ်တကဲကနၣ်တကီလၢၤဘၣ်နီၤ အဝဲ Donald Trump complain ပဒူပဒ့ၣ်ဒၣ်မနုၤအမၤတၢ် အသ့ၣ်တဖၣ်န့ၣ်န့ၣ် ဖီခိၣ်န့ၣ်ဒီး လီၤဆီလၢၤဘၣ်မ့ၢ်ဧါ အဝဲတဲကဘီထီၣ်န့ၢ်က့ၤဝဲဒၣ် Ukraine အကီၢ် ကတ့ထီၣ်က့ၤဝဲဒၣ် Ukraine အကီၢ် မနုၤအမၤတၢ်သ့ၣ်တဖၣ်န့ၣ် ဖီခိၣ်န့ၣ်ဒီး အဝဲလၢခံလီၤဒီး Ukraine နာ်က့န့ၣ် မၢဝဲဒၣ်စဲးလီၤမံၤနီၤ ဟဲခူၣ်ဝဲဒၣ်လၢဟဲခူၣ်လၢ မၤတၢ်အၢၣ်လီၤဝံၤလံ အိၣ်လီၤလၢကဘၣ်ခူၣ်လီၤ ကခူၣ်အခါဖဲလဲၣ်ဒ်တသ့ၣ်ညါဘၣ်နီၤ တၢ်ဒုးအီၤဒီးတဝံၤဒံးဘၣ် သနာ်က့ဒီးမၤလဲၤမၤက့ၤတၢ်သီၣ်တၢခဲခဲန့ၣ် ဒ်သိးပတဲန့ၣ် လၢ Donald Trump sorry Joe Biden စဲးပာ်ဝဲဒၣ်အမံၤလၢအဟ့ၣ်လီၤဝဲဒၣ် Ukraine defense အဆိ defense လၢအဒီသဒၢဝဲဒၣ် drone ဟဲခးတၢ်သ့ၣ်တဖၣ်န့ၣ်မ့ၢ်နီၤ အဆိခံခံကလးန့ၣ် Pete Hegseth ဟံးထီၣ်ဝဲဒၣ် တၢ်တခါအံၤန့ၣ် လဲၤဟ့ၣ်လီၤဝဲဒၣ်လၢ လဲၤဆီလီၤဝဲဒၣ်လၢ Middle East ဒ်သိးပတဲန့ၣ်မ့ၢ်နီၤ အဝဲလဲၤဟံးဝဲပာ်မဲာ်မွဲတီၤလီၤ ဘၣ်မနုၤဃိလဲၣ် ခဲကဲဒီးဝဲပာ်အသးလၢ ထဲအပဒိၣ်လၢသီလံဒီး အိၣ်တၢ်စိတၢ်ကမီၤလၢမၤဝဲဒၣ်သ့လီၤ. ဘၣ်ဆၣ်န့ၣ် ပမ့ၢ်က့ၤကွၢ်လၢ fair တ fair ဘၣ် Ukraine န့ၣ် ဘၣ်ကွၢ်ဆၢၣ်မဲာ်တၢ်ဒုးနးမး ဘၣ်မနုၤဃိလဲၣ် မ့ၢ်က့ၤကွၢ်က့ၤလၢ Europe မုၢ်ထီၣ်န့ၣ် အဝဲဒၣ် တၢ်လၢအကမၤဘၣ်ဒိဘၣ်ထံးဝဲဒၣ် အမဲရကၤအတၢ်ဘၣ်ဘျုးဘၣ်ဖှိၣ်န့ၣ် တအိၣ်ထဲန့ၣ်ညါဘၣ်. အမၤဝဲကဲ မ့မ့ၢ်လၢ Middle East န့ၣ် ပျဲတသ့ဘၣ်. တၢ်ခူၣ်သိတၢ်ခူၣ်လၢၢ်တၢ်မနုၤတၢ်မတၤလီၤ. ဒီးမၤသကိးတၢ်သိၣ်မှံၤဒီသဒၢဝဲဒၣ်သိၣ်မှံၤအိၣ်ဝဲဒၣ်ဖဲ Middle East သ့ၣ်တဖၣ်ဒီး ကဘၣ်ဒီသဒၢဝဲဒၣ်လီၤ. အဃိန့ၣ် အရ့ဒိၣ်န့ၢ်ဝဲဒၣ် Ukraine န့ၣ် ဟံးထီၣ်ဝဲဒၣ်တၢ်ဆိခံကလးန့ၣ်ဒီး လဲၤပာ်လီၤဝဲဒၣ်လၢ Middle East လံနီၤ. ဒီးလၢအသီဒီးတဟဲလၢၤဘၣ် အလီၢ်လံဒီးပှၤဟံးပၠးတၢ် သမူသကိးသ့ၣ် အဝဲဒၣ် Ukraine အကီၢ်ခိၣ် Zelenskyy တဲဝဲဒၣ် တဆိကမိၣ်နီတစဲးဘၣ်မ့ၢ်နီၤ, တဆိကမိၣ်နီတစဲးဘၣ်လၢတထံၣ် မ့ၢ်သုထံၣ်သမူယဲလဲၣ်, မ့ၢ်သုဆိကမိၣ်ယဲလဲၣ်, သးဝဲဒုးသးဆိကမိၣ်တဘၣ်လၢၤဘၣ် ဆူမဲာ်ညါတၢ်ဒုးတစဲးဖိ ဘၣ်မနုၤလၢအံၤတၢ်ကိၢ်ထီၣ်နီၤ တၢ်ကိၢ်ထီၣ်န့ၣ် Russia ကမၤဆူၣ်ထီၣ်တၢ်ဒုးလီၤ. ဟီၣ်ခိၣ်ဃ့ထီၣ်တၢ်ဃ့ထီၣ်လီၤန့ၣ် အဝဲကဲဝဲဒၣ်တၢ်ခွဲးတၢ်ယာ်လၢ Russia အဂီၢ်န့ၣ် ကသဖိလီၤ. အဃိန့ၣ်နီၤ လၢအံၤဟီဒုးဒီး တၢ်မၤစၢၤဒီးလီၤစၢၤတအိၣ်လၢၤဘၣ် မနုၤမတၤဖီခိၣ်န့ၣ်ဒီး Ukraine တၢ်ဆိကမိၣ်မးတဘၣ်လၢၤဘၣ် the future of Ukraine မ့ၢ်နီၤ Ukraine ကီၢ်ခိၣ် Zelenskyy တဲဝဲဒၣ်တယာ်တဘၣ်လၢၤဘၣ်. အဃိသတးန့ၣ် မ့ၢ်ဝဲသုကစၢ်က့ၤသိသးက့ၤအီၤနီၤ ဒီးလၢ အန့ၣ်န့ၣ် Ukraine တဲဝဲဒၣ်လံမ့ၢ်ယၤ Ukraine တဲဝဲဒၣ်လံ နတဟ့ၣ်ယၤဘၣ်ဆိ ဆါန့ၢ်ယၤယကပှ့ၤ တဆါက့ၤဘၣ် မနုၤလဲၣ် မူတကိးသ့ၣ် အဝဲပတဲဝဲဒၣ်လၢ cold blood နီၤ တၢ်လၢ cold blood န့ၣ် တၢ်တခါအံၤလီၤ. အဝဲဒၣ် ဟ့ၣ်မ့ၢ်တကဲဘၣ်ဆိမ့ၢ်ယၤ နစ့ကလၢာ် ဟ့ၣ်ဘၣ်ဆိ Ukraine ဒၣ် Ukraine အီၤဒီး Euro အီၤဒီးမၤစၢၤစ့အိၣ်မ့ၢ်နီၤ အဃိန့ၣ်ဒီး ဖဲန့ၣ်အခိၣ်တဆံယၤ defense အခိၣ်တဆံယၤခံ Patriot အခိၣ်တဆံယၤခံဆံယၤဂ့ၤနီၤ Ukraine ဃ့ပှ့ၤဒၣ်ခံဆံညါ သနာ်က့ တဆါဝဲက့ၤဘၣ်နီၤ တမၤစၢၤဘၣ်တဆါဘၣ် မနုၤအဂီၢ်လဲၣ် က့ၤကွၢ်က့ၤတကပၤလၢ ထံရူၢ်ကီၢ်သဲးတၢ်ဟူးတၢ်ဂဲၤဒီးတၢ်ဂဲၤဝဲဒၣ် တၢ်ဆီၣ်သနံးတၢ် sanction ဝဲဒၣ် Russia န့ၣ် အတမၤဘၣ် ဒီးတမၤဘၣ်ဒီး ပတတဲတၢ်နီတမံၤဘၣ်ဒီး လၢအဝဲအါန့ၢ်အန့ၣ်ဒီးလၢ Ukraine တဂၤန့ၣ်ဒီး အယီၢ်တံၢ်လီၤဝဲဒီးအမၤနးလီၤဝဲတတံၢ်လီၤ. ယတဲဒ်အံၤဒီးပှၤကညီနီၢ်ကနၣ်မုာ်မုာ်တသ့ၣ်ညါဘၣ် ဒီးယဆိကမိၣ်သးလၢတဲတကမၣ်စ့ၢ်ကီး ဘၣ်မနုၤလဲၣ် ပမ့ၢ်ကွၢ်လၢတၢ်ကစီၣ်ဖီခိၣ်န့ၣ်ဒီး အဖျါဝဲဒၣ်အပိၢ်စၢ်ကဲန့ၣ်လီၤမ့ၢ်နီၤ လၢ Putin တဂၤန့ၣ် လဲၤတၢ်လီၢ်ဖဲလဲၣ် ကတိၤနဲၣ်ခဲးဒၣ်လၢ Putin အဂီၢ်လဲၤလိၤဒီး ဒီးမ့မ့ၢ်လၢ Ukraine တဂၤန့ၣ် ဟီဒုဒီး အတၢ်နာ်ဒီးသ့ၣ်ညါဝဲဒၣ်ထံၣ်ဝဲပှဲၤမဲာ်ဒီး ဒီးတဲဝဲတၢ်ကမၤဒီး peace ဒီး Ukraine အၢၣ်လီၤတၢ်ခဲလၢာ်ခဲဆ့ Ukraine ဟ့ၣ်ဆူတၢ်ခဲလၢာ်ခဲဆ့လၢတဲအပီၣ်တၢ်တမုာ်လၢၤဘၣ် သနာ်က့ဒီးအတၢ်တကဲထီၣ်ဒံးဘၣ် အလိၣ်မး အလိၣ်ခဲကဲပှၤလိၣ်အိၣ်တီၢ်က့ၤဝဲဒၣ် Putin လီၤ. ဘၣ်ဆၣ်သနာ်က့ဒီးလၢ Putin ခးဒၣ် ခဲခဲဒူဒူဒူ နတထံၣ်ဝဲဒၣ် Donald Trump post လီၤ တၢ်နီတမံၤဘၣ် တဆိၣ်ဝဲဒၣ် Putin နီတထံၣ်ဘၣ်နီၤ ခးလဲၤလူၤ လၢနဂၤဒီးဒ်သိးလၢပအီၣ်နီၢ်ကျဲလီၤမ့ၢ်ဧါ ပှၤဒိကတၢၢ်အမဲရကၤန့ၣ်နီၤ မ့ၢ်အီၣ်ထီၣ်ကွၢ်ကိာ်ပူၤဒီး ဟံးထီၣ်ကွၢ်နီၣ်ဖျ့လၢဆါဒီး လၢနဂၤဟူးကဘူၣ်ဧါ နနီၢ်ဒိၣ်ဒီးပှၤပျံၤနၤဝဲသုဒီး အဝဲတမၤတၢ်နီတမံၤမံၤ လၢယၤန့ၣ် ဟးလူၤဒီသဒၢပၠးဝဲ ဟးလူၤကတိၤနဲၣ်ခဲးပၠးတဘျီဒီး ယမ့ၢ်ကဲဝဲဒၣ် Putin သုမ့ၢ်ကဲဒၣ် Putin န့ၣ်ဂ့ၤန့ၣ် သုကသးခုလီၤ ပအီၣ်ဒီးသုတခးလဲၤလူယၤ ခးလီၤလဲၤလူ ယၤလီၤပူၤပူၤမ့ၢ်ဧါ မၤမးတတဲအမဲရကၤ မးတခဲဒီး အဃိန့ၣ် ယၤလဲၤလူယၤ အဝဲန့ၣ်န့ၣ် တၢ်ခွဲးတၢ်ယာ်လၢ ဒုၣ်ဒါအဂီၢ်ဒီး ပှၤလၢအဘၣ်တူၢ်တၢ်က့ၤ Ukraine ဒီးသိၣ်မှံၤလၢ Euro တဒူၣ်မး ဒ်သိးပတဲန့ၣ် ပီဝံထီၣ်သးလၢသၢ မံဖုသံထီၣ်လၢသီ ကတီၤထီၣ်သးလၢသီလီၤ တၢ်ကဘၣ်ဒံးဖးယံာ်လဲၣ် ဒီးလိၤတလိၤလၢ Russia ကလဲၤခးဖဲဆူမဲာ်ညါနံၣ်ခံနံၣ် NATO ဒူၣ်န့ၣ် ဒီးအဃိန့ၣ် ခဲကဲပက့ၤကွၢ်နမူတကိးသ့ၣ်နီၤ အဝဲဒၣ် Euro ယီၤ အမဲရကၤယီၤဒီး အဝဲဒၣ် Russia ယီၤ တၢ်ပံၤပူၤပာ်န့ၣ် သုကစၢ်က့ၤသိသးဂ့ၤ မ့ၢ်အလိၣ်က့ၤဖဲလဲၣ်တဂၤလဲၣ် မ့ၢ်မတဂၤအ fail လဲၣ် မတဂၤအ success လဲၣ်မ့ၢ်နီၤ မ့မ့ၢ်ယဲယကနၣ်ကနၣ်ဒီးလီၤဂာ်လၢပှၤခဲကဲဒီးပှၤနံၤကမှံဒီးအိၣ် Putin လီၤနီၤ တၢ်ဝဲဒုးတၢ်မုာ်ခးတၢ်မုာ်တၢ်အဲၣ်ဒိး destroy တၢ်မၤဂီၤဝဲဒၣ် Ukraine ဒီးမ့ၢ်သ့န့ၣ် ကဟံးဝဲကီၢ်ဒီတဘ့ၣ်လီၤ မ့ၢ်တၢ်အိၣ်သးဒ်စါဒုး ယဆိကမိၣ်သးတအါနံၣ်ဘၣ်န့ၣ် ဟံးဝဲန့ၣ်လီၤ တၢ်တမ့ၢ်လၢဝံထီၣ်သးန့ၣ် Ukraine ဒီး ပတဲလၢအိၣ်ဒီသဒၢသးတစဲးတစဲးလီၤနီၤ တမ့ၢ်လၢအဆူၣ်ထဲန့ၣ်ညါဘၣ်မ့ၢ်နီၤ ဒီးပှၤကဟဲမၤစၢၤဒီးပှၤမၤစၢၤတသ့ ဒ်သိးလၢအံၣ်စရ့လးန့ၣ် ဟီဒုး ပှၤတၢၢ်န့ၣ်န့ၣ် ဟီဒုး အမဲရကၤခးစၢၤသ့ အသိၣ်မှံၤလၢအဲကလံးမ့ၢ်ခးစၢၤသ့ ဒ်သိးလၢအဝဲဒၣ် Ukraine ဟီဒုးဒီး အတၢ်န့ၣ် ဟီဒုးဒီး အဘၣ်ထွဲဃာ်ဝဲလၢ အဘၣ်ထွဲဝဲဒၣ်လၢ NATO မ့ၢ်နီၤ ဘၣ်ထွဲဝဲဒၣ်လၢ NATO တၢ်ဂ့ၢ်ခိၣ်ဒီး ပှၤဒုးစၢၤတသ့သ့ သနာ်က့မ့ၢ်နၤတပှၢ်တၢၢ်ဒုးဒီး မ့ၢ်ဒုးစၢၤတပှၢ်တၢၢ် အကကဲထီၣ်တၢ်ဒုးဖးဒိၣ်လီၤ အတမ့ၢ်ဝဲဒၣ်လၢ Russia ဒီး Ukraine တၢ်ဒုးဘၣ် ကကဲထီၣ်က့ၤဝဲဒၣ် NATO ဒီး Russia တၢ်ဒုးလီၤ အဝဲကဘျ့ဝဲဒၣ်ဟီၣ်ခိၣ်တၢ်ဒုးသၢဘျီဘျီသ့ အဃိသတးဒီးသမူသကိးသ့ၣ် ပကွၢ်လဲၤကွၢ်က့ၤဂ့ၤန့ၣ် မ့ၢ်ဟီၣ်ခိၣ်တၢ်ဒုးသၢဘျီဘျီဘူးထီၣ်လံ ဒီးအမ့ၢ်ကဲထီၣ်ဘၣ်ဖုးန့ၣ် အကဟဲဝဲဒၣ်လၢ Euro တၢ်ဒုးဧါ အကဟဲဝဲဒၣ်လၢ Middle East တၢ်ဒုးဧါ ခဲခဲန့ၣ် အဘၣ်သဂၢၢ်ဝဲဒၣ်တဘျီဃီန့ၣ်လီၤ. ဟီၣ်ခိၣ်တၢ်ဒုးတၢတဘျီ ခံတဘျီ အဝဲစးထီၣ်သး အစးထီၣ်သးလၢ Euro လၢန့ၣ်ခီပၤလီၤ. အဃိန့ၣ် သၢဘျီဘျီနာ်က့န့ၣ် အဝဲက့ၤစးထီၣ် ပြဿနာ အိၣ်ဖှိၣ်ဝဲဒၣ်ဖဲန့ၣ်လီၤမ့ၢ်နီၤ. အဃိသတးန့ၣ်ဒီးမ့ၢ်ခဲခဲန့ၣ် က့ၤကွၢ်က့ၤလၢ တမ့ၢ်ဝဲဒၣ်လၢ Russia ခးတၢ်စှၤလီၤတမ့ၢ်ဘၣ် Russia ခးတၢ်ဆူၣ်မးခးတၢ် နးန့ၢ်အလီၢ်ဒ်အံၤနီၤ ခးတၢ်သူဝဲဒၣ် drone သ့ၣ်တဖၣ်န့ၣ် အဲၣ်အါထီၣ်တၢ်ဖိတၢ်လံၤလၢ စုကဝဲၤလၢအဃၢဃၢလၢအအၢသီသ့ၣ်တဖၣ်န့ၣ် ခးလီၤ Ukraine လဲၤကိၢ်လီၤ. အဃိန့ၣ် တၢ်ဒုးလၢ Ukraine ဒီး Russia ဒီးကၠၢကၠၢ, တၢ်ဒုးလၢ Middle East လၢ Iran ဒီး အံၣ်စရ့လးဒီးကၠၢကၠၢအဃိန့ၣ်ဒီး ပမံမံဖုသံနီၣ်ဒီး ပကနၢ်ဟူဒီးတၢ်သီတမံၤဧါဒီး ပကကွၢ်စၢ်ဝါသ့နီၤ ကဲလဲၣ်ကဲလဲၣ်ဟီဒီး လၢယတဲဒၣ်ကဲအဖၢမုၢ်န့ၣ် ဆိလီၤ Iran Russia ခး Iran ဒီးအံၣ်စရ့လးနီၤ Iran အံၣ်စရ့လးခးလီၤသးလဲၤကိၢ်လီၤနီၤ. အဃိန့ၣ်ဒီး ပကကွၢ်စၢ်ဝါလၢခဲမုၢ်ဆ့ၣ် ပမၤန့ၢ်တၢ်ဂ့ၢ်တၢ်ကျိၤမနုၤလဲၣ်, ဒီးပကဟဲတဲန့ၢ်လီၤပသးကဒီးန့ၣ်လီၤ. အဝဲလၢ ဘၣ်ဃးလၢ Russia Ukraine အတၢ်ဒုးဒုဒီး အဒ်န့ၣ်လီၤသးတဟါညါအံၤ ပပှ့ၤဘၣ်စၢၤနီၤ ကစၢ်က့ၤသိသးက့ၤအီၤနီၤ ဟါလၢဂ့ၤနၤလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး ပထံၣ်လိာ်သးလၢခဲမုၢ်ဆ့ၣ်နီၤ.